စံးဘျုးဘၣ်ကစၢ်ဘျုးဖှိၣ်ဒိၣ်မး လၢဟ့ၣ်ကဒီးယၤတၢ်ခွဲးတၢ်ယာ် လၢစံးကတိၤ ဘၣ်ဃးဒီးကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢဆၢကတီၢ်ဒီးနၣ်ရံၣ်အဃိန့ၣ်လီၤ. ဒီးတဟါအံၤန့ၣ် ပကမၤလိသကိး တၢ်ဂ့ၢ်ဖိတခါ ဖဲအိၣ်ဝဲဒၣ်လၢ 2 မိၤၡ့ အဆၢဒိၣ် 7 တုၤလီၤလၢအဆၢဒိၣ် 12 တၢ်ဂ့ၢ်ဖိတခါလၢအမ့ၢ်ဝဲဒၣ် ယွၤဒုးကဲထီၣ်ဝဲဒၣ် တၢ်ပနီၣ်လီၤလးအမံၤ 10 အဂ့ၢ်န့ၣ်လီၤ. တၢ်ဒုးကဲထီၣ်ဝဲဒၣ် ယွၤဒုးကဲထီၣ်ဝဲဒၣ်တၢ်ပနီၣ်လီၤလးအမံၤ 10 အဂ့ၢ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ် အဃိန့ၣ်ဒီး တဟါဒီးအဟါဒီးနၣ်ရံၣ်အံၤန့ၣ် လၢတၢ်ကစီၣ်တဘျီအံၤအဂီၢ်န့ၣ် တၢ်နီၤဖးလီၤလီၤဆီဆီဒ် ယတနီၤဖးလၢၤဘၣ်. ယပာ်လီၤဒၣ်ထဲတၢ်ဂ့ၢ်အခိၣ်တီထဲတဘီလၢအမ့ၢ် ယွၤထဲတဂၤဧိၤ မၤထူၣ်ဖျဲးပှၤသ့, ယွၤထဲတဂၤဧိၤ မၤထူၣ်ဖျဲးပှၤသ့န့ၣ်လီၤ. ပမ့ၢ်စးထီၣ်ကွၢ်ဖဲ 2 မိၤၡ့ အဆၢဒိၣ် 3 အဆၢဖိ 7 တုၤလၢ 8 န့ၣ် ယွၤကတိၤဝဲဒၣ်တၢ်ကတိၤဖိ လၢအမ့ၢ်ဝဲဒၣ် ယထံၣ်တ့ၢ်လံ ယပှၤဂီၢ်မုၢ်တဖၣ် တၢ်မၤအၢမၤနးလၢကီၢ်အဲၤကူပတူးပူၤန့ၣ်လီၤ. ယနၢ်ဟူတ့ၢ်အဝဲသ့ၣ်ကိးထီၣ်တၢ်မၤပူၤဖျဲးအီၤလၢကူၣ်တဖၣ်အစုပူၤန့ၣ်လီၤ. ယသ့ၣ်ညါအဝဲသ့ၣ်အတၢ်တူၢ်ဘၣ် အတၢ်သူၣ်ကိၢ်သးဂီၤလီၤ. ဒီးယဟဲလီၤဒ်သိးယကမၤပူၤမၤဖျဲးအီၤလၢကီၢ်အဲၤကူပတူးအစုပူၤ, ဒီးဒုးဟးထီၣ်ကွံာ်အီၤလၢကီၢ်အဝဲန့ၣ် ဆူကီၢ်တဘ့ၣ်လၢအဂ့ၤဒီးအလဲၢ်, ဆူကီၢ်တဘ့ၣ်လၢအယွၤဝဲဒီးတၢ်နုၢ်ထံကနဲစီန့ၣ်လီၤ. ကစၢ်ယွၤဃုထၢထီၣ်ဝဲဒၣ်ခိၣ်နၢ်လၢအမ့ၢ် စီၤမိၤၡ့ ဒ်သိးကထုးထီၣ်ကွံာ်အပှၤအံၣ်စရ့လးဖိသ့ၣ်တဖၣ်လၢ အဲၤကူပတူးတၢ်စိာ်မၢကဲကုၢ်အပူၤန့ၣ်လီၤ. ပမ့ၢ်ကွၢ်တၢ်ဂ့ၢ်အခီၣ်ထံးန့ၣ် လၢတၢ်ဆၢကတီၢ်ဖဲန့ၣ်န့ၣ် စီၤပၤလၢအဲၤကူပတူးတဖၣ် ကီၢ်အဲၤကူပတူးတဖၣ်န့ၣ် ထီၣ်နီတဆီဘၣ်တဆီ, အဃိန့ၣ်ဒီးလၢကီၢ်အဲၤကူပတူးပူၤန့ၣ် တၢ်ဆီတလဲအသးန့ၣ် မၤအသးအါမံၤအါမံၤလီၤ. ပှၤအံၣ်စရ့လးဖိသ့ၣ်တဖၣ် အိၣ်ဝဲဒၣ်ယံာ်ထီၣ်ဒီး ယံာ်ထီၣ်အါနံၣ်အါလါ, ဒီးအနီၣ်ဂံၢ်သ့ၣ်တဖၣ်အါထီၣ်ဂီၤထီၣ်, ဒီးအဂံၢ်ဘါဒိၣ်ထီၣ်ဆူၣ်ထီၣ်အဃိန့ၣ်ဒီး ပှၤအဲၤကူပတူးဖိသ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘီဝဲဒၣ် ဒီးမၢအီၤပှၤအံၣ်စရ့လးဖိသ့ၣ်တဖၣ်ဒ်ကူၣ်လၢအဘီထီၣ်ဝဲဒၣ်ဝ့ၢ်သ့ၣ်တဖၣ်န့ၣ်လီၤ. ဖဲပှၤအံၣ်စရ့လးဖိသ့ၣ်တဖၣ်အိၣ်ကဒုဝဲဒၣ်လၢကီၢ်အဲၤကူပတူးအခါန့ၣ် ကီၢ်အဲၤကူပတူးအထံကီၢ်တဘ့ၣ်အံၤန့ၣ် ဒိၣ်ထီၣ်တၢ်လဲၤထီၣ်လဲၤထီအိၣ်ထီၣ်အါမးလီၤ. ဘၣ်ဆၣ်ဖဲစီၤပၤအသီလၢ စီၤပၤအသီထီၣ်ဝဲဒၣ် ဒီးပၢတၢ်အစိၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်တၢ်မၤနးမၤဖှီၣ်အီၤ ဒီးတၢ်မၢကဲကုၢ်အီၤန့ၣ်လီၤ. စီၤပၤအံၤန့ၣ်မ့ၢ်ဝဲဒၣ်စီၤပၤဖၤရိၤ, ဒီးမ့ၢ်စီၤပၤလၢအထီဒါဝဲဒၣ်စီၤမိၤၡ့, ဒီးမ့ၢ်စီၤပၤလၢ ယွၤဒုးကိးထီၣ်အသး ယွၤဒုးဆူၣ်ထီၣ်အသးန့ၣ်လီၤ. စီၤမိၤၡ့ဒီးစီၤအၤဟရိၣ် ဖဲအဝဲလဲၤတဲဝဲဒၣ် လဲၤကတိၤတၢ်ဒီးစီၤပၤအဆိကတၢၢ်တဘျီ လၢဃ့ဝဲဒၣ်တၢ်ပျဲ လၢပှၤအံၣ်စရ့လးဖိသ့ၣ်တဖၣ် ကလဲၤမၤဘူၣ်လၢပှၢ်လၢ်ကျါအဂီၢ်, အဝဲသ့ၣ်လဲၤကတိၤတၢ်ဒီးစီၤပၤအဆိကတၢၢ်တဘျီ ဘၣ်ဆၣ်စီၤပၤန့ၣ် တဲက့ၤဝဲဒၣ်လၢ ယွၤန့ၣ်မ့ၢ်မတၤတဂၤလဲၣ်, ယတသ့ၣ်ညါယွၤဘၣ်, ယတပျၢ်စ့ၢ်ကီးပှၤအံၣ်စရ့လးဖိသ့ၣ်တဖၣ်ဘၣ်. ခီဖျိလၢအဝဲသ့ၣ်တဖၣ်အတၢ်လဲၤဃ့ဝဲဒၣ်တၢ်ပျဲအဃိန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်အါထီၣ် အတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်သ့ၣ်တဖၣ်ဒီး တၢ်မၤကိၢ်မၤဂီၤ တၢ်မၤကီခဲအီၤ အါန့ၢ်ဒံးအလီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 7 အဆၢဖိ 13 တုၤလၢ 15 န့ၣ် ကစၢ်ယွၤစံးဘၣ်ဝဲဒၣ်စီၤမိၤၡ့လၢအမ့ၢ် ဖၤရိၤမၤကိးထီၣ်ယသးဒီး တကဒိကနၣ်ယကလုၢ်ဘၣ်. အဝဲတပျဲယပှၤဂီၢ်မုၢ်ဘၣ်. လၢဂီၤဂီၤန့ၣ် လဲၤဆၢထၢၣ်လၢထံကျိနံၤတက့ၢ်. ဖဲဖၤရိၤဟဲလီၤန့ၣ် ယၤထီၣ်နစု ယၤထီၣ်နနီၣ်ထိးဘိ လၢကီၢ်အဲၤကူပတူးအထံဖီခိၣ်တက့ၢ်. ယွၤကစံၣ်ညီၣ်ဝဲဒၣ် ပှၤအဲၤကူပတူးဖိသ့ၣ်တဖၣ် ခီဖျိတၢ်ပနီၣ်လီၤလးအမံၤ 10 န့ၣ်လီၤ. ပမ့ၢ်ကွၢ်ဖဲဂ့ၤဘြံၤကျိာ်တၢ်ကတိၤသ့ၣ်တဖၣ်အံၤန့ၣ် တၢ်ပနီၣ်လီၤလးအမံၤ 10 န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢတၢ်ကတိၤလွံၢ်ဖျၢၣ် လၢဘၣ်တၢ်သူအီၤလၢဂ့ၤဘြံၤကျိာ်, ဒီး ခ့ခါအဲကလံးကျိာ်န့ၣ် အဝဲစ့ၢ်ကွဲးကျိာ်ထံက့ၤဝဲဒၣ်လၢ မ့ၢ်တၢ်လီၤလး တ တၢ်လီၤပျံၤလီၤဖုးတဖၣ်, တၢ်စံၣ်ညီၣ်, ဒီးတၢ်တတၢာ်တနါ, ဒီးဘၣ်တၢ်ကိးစ့ၢ်ကီးအီၤလၢ တၢ်ဆူးအဆါသီ, တၢ်ဆါသံသတြူာ်န့ၣ်လီၤ. အဃိန့ၣ်ဒီး ယွၤဒုးကဲထီၣ်ဝဲဒၣ် တၢ်ပနီၣ်လီလး အထံၣ် 10 န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် အဆိကတၢၢ်တခါန့ၣ် ထံကဲထီၣ်ဝဲဒၣ်တၢ်သွံၣ်န့ၣ်လီၤ. တၢ်ပနီၣ်လီလးအဆိကတၢၢ်တခါန့ၣ် ထံကဲထီၣ်ဝဲဒၣ်တၢ်သွံၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ဖဲ 2 မိၤၡ့ အဆၢဒိၣ် 7 အဆၢဖိ 14 တုၤလၢ 24 န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. စီၤမိၤၡ့ဒီးစီၤအၤဟရိၣ် မၤဝဲဒ်ကစၢ်ယွၤ မၢအီၤအသိး, မၢမၤလိာ်အီၤအသိးန့ၣ်လီၤ. ဖဲစီၤအၤဟရိၣ် တီၣ်ထီၣ်ဝဲဒၣ်ထံအဆၢကတီၢ်န့ၣ် ထံန့ၣ်ကဲထီၣ်ဝဲဒၣ်တၢ်သွံၣ် ဖဲန့ၣ်အခါန့ၣ် ညၣ်ခဲလၢာ်သံကွံာ်ဝဲ, ဒီးထံန့ၣ်နၢအူၣ်ထီၣ်ဝဲ, တုၤဒၣ်လဲာ်န့ၣ် ပှၤအဲၤကူပတူးဖိသ့ၣ်တဖၣ် အီတသ့လၢၤဘၣ်. တူၢ်လိာ်လၢထံကျိသ့ၣ်တဖၣ်, တူၢ်လိာ်လၢကမါသ့ၣ်တဖၣ်ခဲလၢာ်, ကယဲၢ်ထံလၢအိၣ်လၢတၢ်အပူၤခဲလၢာ်န့ၣ် ကဲထီၣ်ဝဲဒၣ်တၢ်သွံၣ်န့ၣ်လီၤ. ဒီးတနွံနွံအလီၢ်ခံန့ၣ် ကစၢ်ယွၤန့ၣ် ထုးထီၣ်ကွံာ်ဝဲဒၣ်တၢ်သွံၣ်သ့ၣ်တဖၣ်ဘၣ်ဆၣ်, ဖၤရိၤန့ၣ် တပျၢ်ဝဲဒၣ်, တပျၢ်လီၤဝဲဒၣ်အပှၤဂီၢ်မုၢ်ဒံးဘၣ်. ဒီးတၢ်ပနီၣ်လီလးခံမံၤတမံၤလၢကစၢ်ယွၤမၤကဒီးအီၤန့ၣ် မ့ၢ်ဝဲဒၣ် ဒ့ၣ်တဖၣ်ဟဲထွဲထီၣ်ဝဲဒၣ်န့ၣ်လီၤ. ဒ့ၣ်တဖၣ်ဟဲထွဲထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 7 အဆၢဖိ 25 တုၤလီၤလၢ 2 မိၤၡ့ အဆၢဒိၣ် 8 အဆၢဖိ 15 န့ၣ် ပကထံၣ်ဘၣ်ဝဲဒၣ် ထံကဲထီၣ်ဝဲဒၣ်တၢ်သွံၣ် ဝံၤအလီၢ်ခံန့ၣ် ဒ့ၣ်အဖုအဂီၢ်သ့ၣ်တဖၣ် ဟဲအိၣ်ထီၣ်ထွဲထီၣ်ဝဲဒၣ်တကူစးဒးလၢဟီၣ်ခိၣ်အဖီခိၣ်န့ၣ်လီၤ. ဒ့ၣ်သ့ၣ်တဖၣ်န့ၣ် စံၣ်ဝဲလၢဟံၣ်ဃၢ စံၣ်ဝဲလၢတၢ်လီၢ်ကိးတီၤဒဲး ဒီးကဲထီၣ်မးတၢ်တံာ်မုၢ်တံာ်တာ်လၢပှၤအဲၤကူပတူးဖိသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ဒီးဖၤရိၤန့ၣ် အသးကိၢ်ဒံးအဖၢမုၢ်န့ၣ်လီၤ. ဒီးတၢ်ပနီၣ်လီလးသၢမံၤတမံၤလၢယွၤမၤဝဲန့ၣ် မ့ၢ်ဝဲဒၣ် တၢ်ဃၣ်သူဃၣ်လါ, တၢ်ဃၣ်သူဃၣ်လါသ့ၣ်တဖၣ်ဟဲထွဲထီၣ်ဝဲဒၣ်န့ၣ်လီၤ. တၢ်ဃၣ်သူဃၣ်လါန့ၣ် ပမ့ၢ်ဘၣ်တဲလၢပယီၤကျိာ်န့ၣ် လၢလံာ်စီဆှံပူၤပာ်ဖျါဝဲဒၣ် သန်း သန်း မ့ၢ်နီၤ, တၢ်အကျံ လၢတနီၤနီၤပကိးလၢတၢ်အကျံန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲ 2 မိၤၡ့ အဆၢဒိၣ် 8 အဆၢဖိ 16 တုၤလၢ 19 န့ၣ်လီၤ. ဖဲန့ၣ်န့ၣ် စီၤအၤဟရိၣ် တီၣ်ထီၣ်ဝဲဒၣ်ဟီၣ်ခိၣ်လၢအနီၣ်ထိးဘိန့ၣ် ဟီၣ်ခိၣ်ကမူၣ်ခဲလၢာ်န့ၣ် ကဲထီၣ်ဝဲဒၣ် တၢ်ဃၣ်သူဃၣ်လါ တၢ်အကျံသ့ၣ်တဖၣ်န့ၣ်လီၤ. တၢ်အကျံသ့ၣ်တဖၣ် ထီၣ်လၢပှၤကညီအလိၤ ဒီးဆၣ်ဖိကီၢ်ဖိအလိၤန့ၣ်လီၤ. ဒီးတၢ်ပနီၣ်လီလးလွံၢ်မံၤတမံၤလၢယွၤဒုးကဲထီၣ်အီၤန့ၣ်မ့ၢ်ဝဲဒၣ် သးဘံလါသ့ၣ်တဖၣ်ဟဲထီၣ်ဝဲဒၣ်, သးဘံလါသ့ၣ်တဖၣ်ဟဲထီၣ်ဝဲဒၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ဖဲ 2 မိၤၡ့ အဆၢဒိၣ် 8 အဆၢဖိ 20 တုၤလၢ 32 န့ၣ် ပကထံၣ်ဘၣ်ဝဲဒၣ် တၢ်ဃၣ်သူဃၣ်လါ တၢ်အကျံသ့ၣ်တဖၣ်ဟဲအိၣ်ထီၣ်ဝံၤအလီၢ်ခံန့ၣ် ယွၤဆှၢလီၤဝဲဒၣ်သးဘံလါအဖုအဂီၢ်အါအါကျဲလီၤ. ဟံၣ်ပူၤန့ၣ် ပှဲၤဝဲဒီးသးဘံလါ, ဒီးမူခိၣ်စ့ၢ်ကီး ခံးသူဝဲဒၣ်လၢသးဘံလါသ့ၣ်တဖၣ်လီၤ. မ့မ့ၢ်လၢပှၤအံၣ်စရ့လးဖိသ့ၣ်တဖၣ်အိၣ်တၢ်အလီၢ်န့ၣ် တၢ်ဃၣ်သူဃၣ်လါသ့ၣ်တဖၣ် တၢ်သးဘံလါသ့ၣ်တဖၣ်တအိၣ်ဘၣ်န့ၣ်လီၤ. ဒီးတၢ်ပနီၣ်လီလး ယဲၢ်မံၤတမံၤန့ၣ် မ့ၢ်ဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ်ဘၣ်သံဝဲန့ၣ်လီၤ. ဆၣ်ဖိကီၢ်ဖိသ့ၣ်တဖၣ်သံဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 9 အဆၢဖိ 1 တုၤလၢ 7 န့ၣ် ပကထံၣ်ဘၣ်ဝဲဒၣ် တၢ်ဆါအၢဖးဒိၣ်လီၤဝဲဒၣ်လၢဆၣ်ဖိကီၢ်ဖိလၢ အိၣ်လၢကီၢ်ဒီဘ့ၣ်ညါန့ၣ်လီၤ. ဒ်သိးကသ့ၣ်ကိၣ်လၤအူ ဒီးကျီၢ်သ့ၣ်တဖၣ်သံလၢအကထိတဖၣ်အကထိန့ၣ်လီၤ. ဘၣ်ဆၣ် ပှၤအံၣ်စရ့လးဖိသ့ၣ်တဖၣ်အဆၣ်ဖိကီၢ်ဖိသ့ၣ်တဖၣ်ဒုးတဘၣ်တၢ်နီတမံၤဘၣ်. တၢ်ပနီၣ်လီလးဃုမံၤတမံၤန့ၣ်မ့ၢ်ဝဲဒၣ် တၢ်ဝ့တၢ်ကျူန့ၣ်လီၤ. တၢ်ဝ့တၢ်ကျူန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲ 2 မိၤၡ့ အဆၢဒိၣ် 9 အဆၢဖိ 8 တုၤလၢ 12 န့ၣ် ပကထံၣ်ဘၣ်ဝဲဒၣ် စီၤမိၤၡ့ဒီးစီၤအၤဟရိၣ် ဟံးန့ၢ်ဝဲဒၣ်ဖၣ်ဆါသ့ၣ်တဖၣ်လၢဖၣ်ကပူၤ, ဒီးဖှံထီၣ်ဝဲဒၣ်, ဖှံထီၣ်ဝဲဆူမူခိၣ် ဒ်တၢ်အၢၣ်အသိးဝံၤအလီၢ်ခံန့ၣ် သတူၢ်ကလာ်န့ၣ် တၢ်အဝ့သ့ၣ်တဖၣ်ဟဲကဲထီၣ်ဝဲဒၣ်လၢပှၤကညီ ဒီးဆၣ်ဖိကီၢ်ဖိသ့ၣ်တဖၣ်အလိၤန့ၣ်လီၤ. ဒီးတၢ်ပနီၣ်လီလးနွံမံၤတမံၤန့ၣ်မ့ၢ်ဝဲဒၣ် သူၣ်လီၤဝဲန့ၣ်လီၤ. သူၣ်လီၤဝဲန့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 9 အဆၢဖိ 13 တုၤလၢ 35 န့ၣ် ပကထံၣ်ဘၣ်ဝဲဒၣ် သူၣ်န့ၣ် ဒ်သိးပကိးလၢ ပယီၤကျိာ်န့ၣ်မ့ၢ်ဝဲဒၣ် မိုးသီးကျ လီၤမ့ၢ်နီၤ, မိုးသီးကျ မိုးသီးကျ ဒ်သိး မိုးသီးကျ မိုးကြိုးပစ် ဒ်န့ၣ်မ့ၢ်စ့ၢ်ကီး, အဝဲန့ၣ် အဝဲသ့ၣ်ကသူဝဲဒၣ်လၢသူၣ်လီၤဝဲဒၣ်. ဖဲန့ၣ်ဆၢကတီၢ်န့ၣ် ကလံၤမုၢ်လီၤဖးဒိၣ်, ကလံၤအုးဖးဒိၣ်, ဒီးသူၣ်လီၤဖးဒိၣ်န့ၣ်လီၤ. တကဲထီၣ် ဒ်သိးနံၣ်နီတဘျီလၢကီၢ်အူပတူးပူၤဘၣ်ဆၣ်, စီၤမိၤၡ့ဒီးစီၤအၤဟရိၣ် ဃ့တၢ်လၢ ဃ့တၢ်ပျဲလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဘၣ်ဆၣ်ဒီးဖၤရိၤန့ၣ် တဟ့ၣ်ပှၤအံၣ်စရ့လးဖိသ့ၣ်တဖၣ်ခွဲးလၢကဟးထီၣ်လၢအကီၢ်ပူၤနီတဘျီဒံးဘၣ်န့ၣ်လီၤ. ဒီးတၢ်ပနီၣ်လီၤလးဃိးမံၤတမံၤန့ၣ် မ့ၢ်ဝဲဒၣ် ဒွဲၣ်အူသကံၢ်အူသ့ၣ်တဖၣ်ဟဲထွဲထီၣ်ဝဲဒၣ်န့ၣ်လီၤ. ဒွဲၣ်အူသကံၢ်အူသ့ၣ်တဖၣ်ဟဲထွဲထီၣ်ဝဲဒၣ်န့ၣ်လီၤ. ပကထံၣ်ဘၣ်အီၤဖဲ 2 မိၤၡ့ အဆၢဒိၣ် 10 အဆၢဖိ 1 တုၤလၢ 20 န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. သူၣ်လီၤဝဲ သူၣ်ဖးဒိၣ်လီၤဝံၤအလီၢ်ခံန့ၣ် ကလံၤဖးဒိၣ်ဟဲလီၤလၢမုၢ်ထီၣ်တခီ, ဒီးဟဲစိာ်ဝဲဒၣ် ဒွဲၣ်သ့ၣ်တဖၣ် ဒွဲၣ်သ့ၣ်တဖၣ်အါအါဂီၢ်ဂီၢ်, ဒီးဒွဲၣ်တဖၣ်န့ၣ် အီၣ်ကွံာ်ဝဲဒၣ် ကယဲၢ်မ့ၢ်တၢ်လၢ်လါသ့ၣ်တဖၣ်, ဒီးမၤဟးဂီၤကွံာ်ကယဲၢ်မ့ၢ်တၢ်မူၤတၢ်ဘိသ့ၣ်တဖၣ်, သ့ၣ်အထူၣ်သ့ၣ်တဖၣ်, ဒီးအီၣ်ကွံာ်ဝဲဒၣ်တၢ်ကိးမံၤဒဲးန့ၣ်လီၤ. ဒီးတၢ်ပနီၣ်ခွံမံၤတမံၤန့ၣ်မ့ၢ်ဝဲဒၣ် တၢ်ခံးသူသၢနံၣ်သၢနါ, တၢ်ခံးသူသၢနံၣ်သၢနါ, ပကထံၣ်ဘၣ်အီၤဖဲ 2 မိၤၡ့ အဆၢဒိၣ် 10 အဆၢဖိ 21 တုၤလၢ 29 န့ၣ်လီၤ. တၢ်ခံးလီၤဝဲ သၢနံၣ်သၢနါအတီၢ်ပူၤလီၤ. ပှၤအဲၤကူပတူး သၢနံၣ်သၢနါအတီၢ်ပူၤန့ၣ် ပှၤအဲၤကူပတူးဖိသ့ၣ်တဖၣ် တထံၣ်ဘၣ်ဝဲမုၢ်အမဲာ်လါအမဲာ်ဒီးဆၣ်ဘၣ်. ဒီးတၢ်ပနီၣ်အကတၢၢ်တမံၤန့ၣ်မ့ၢ်ဝဲဒၣ်, တၢ်ပနီၣ်လီၤလးအကတၢၢ်တမံၤန့ၣ်မ့ၢ်ဝဲဒၣ် ဖိဝဲၢ်ကိတဖၣ် ဘၣ်တၢ်မၤသံအီၤန့ၣ်လီၤ. ဖိဝဲၢ်ကိတဖၣ် ဘၣ်တၢ်မၤသံအီၤန့ၣ်လီၤ. ပထံၣ်ဘၣ်အီၤဖဲ 2 မိၤၡ့ အဆၢဒိၣ် 11, 2 မိၤၡ့ အဆၢဒိၣ် 12 ပူၤန့ၣ် ပထံၣ်ဘၣ်ဝဲဒၣ် တၢ်လီၤလးလၢခံကတၢၢ်တခါလၢကစၢ်ယွၤမၤဝဲမ့ၢ်တၢ်ဒုးသံကွံာ်ဝဲဒၣ် ကီၢ်အဲၤကူပတူးဖိဝဲၢ်ကိ တုၤလီၤလၢဆၣ်ဖိကီၢ်ဖိအဒၢအဖိဝဲၢ်ကိခဲလၢာ်န့ၣ်လီၤ. တၢ်မၤသးဝံၤအလီၢ်ခံမး စီၤပၤဖၤရိၤန့ၣ် ပျၢကွံာ်ဝဲဒၣ် အံၣ်စရ့လးဖိသ့ၣ်တဖၣ် လၢကလဲၤမၤဘူၣ်ယွၤ ဒ်ယွၤမၤလိာ်အီၤအသိးန့ၣ်လီၤ. အဃိန့ၣ်ဒီးကစၢ်ယွၤမၤတၢ်လီၤလးသ့ၣ်တဖၣ်အံၤ တခါဒီးတခါအဘၢၣ်စၢၤန့ၣ် မ့ၢ်တၢ်မၤကိးထီၣ် စီၤပၤဖၤရိၤအသးန့ၣ်လီၤ. တၢ်တဂ့ၤတဝါတဖၣ်ဒ်အံၤ ဟဲဘၣ်ပှၤအံၣ်စရ့လး ပှၤအဲၤကူပတူးဖိသ့ၣ်တဖၣ်လီၤ. အဝဲသ့ၣ်ပာ်ဂံၢ်ပာ်ဘါသန့ၤထီၣ်အသးလၢထံကျိမိၢ်ပှၢ်, ဒီးပာ်ကဲဝဲဒၣ်ဒ်ယွၤစ့ၢ်ကီး, ယွၤအသိးစ့ၢ်ကီးန့ၣ်လီၤ. လၢတၢ်ဖိတၢ်လံၤအကျါစ့ၢ်ကီး ပာ်ဒိၣ်ဝဲဒၣ်ဂီၤဖံးသ့ၣ်တဖၣ်, ဒီးဘါဝဲစ့ၢ်, ဘါစ့ၢ်ကီးဝဲမုၢ်ဒ်အကစၢ်အသိးအဃိန့ၣ်ဒီး တၢ်လီၤလးလၢကစၢ်ယွၤမၤဝဲသ့ၣ်တဖၣ်အံၤ ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးလၢအဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. တၢ်သ့ၣ်တဖၣ်အံၤန့ၣ်မ့ၢ် တၢ်လီၤလး တၢ်ပနီၣ်လီၤလးသ့ၣ်တဖၣ်အံၤန့ၣ် မ့ၢ်တၢ်မၤတ့ၢ်သးနီၢ်နီၢ်သ့ၣ်တဖၣ်လၢကစၢ်ယွၤကလုၢ်ကထါပာ်ဖျါထီၣ်တ့ၢ်လံဝဲအသိးန့ၣ်ဒီး ပှၤအဲၤကူပတူးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ပနီၣ်လီၤလးသ့ၣ်တဖၣ် နးနးကျံၤကျံၤ ဘၣ်ဆၣ်န့ၣ် ကစၢ်ယွၤမၤထူၣ်ဖျဲးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢ တၢ်ပနီၣ်လီၤလးအမံၤ 10 န့ၣ်လီၤ. ပမ့ၢ်ကွၢ်က့ၤလၢပစိၤဆၢကတီၢ်အံၤန့ၣ် တၢ်ပနီၣ်သ့ၣ်တဖၣ်လၢ တၢ်ပနီၣ်သ့ၣ်တဖၣ် ဒ်ကစၢ်ကလုၢ်ကထါတဲဝဲအသိး ပာ်ဖျါဝဲအသိးန့ၣ် ဟဲကဲထီၣ်ဝဲဒၣ်တခါဝံၤတခါလံန့ၣ်လီၤ. အဘူးကတၢၢ်ပမ့ၢ်ကွၢ် ဖဲစးထီၣ် 2020 နံၣ်န့ၣ် ဟီၣ်ခိၣ်ဒီဘ့ၣ်ညါန့ၣ် ဘၣ်သဂၢၢ်ဒီးတၢ်ဆါသံသတရိးလၢအမ့ၢ် COVID coronavirus တၢ်ဃိတၢ်ဃၣ်တခါအံၤ မၤဘၣ်ဒိဘၣ်ထံးကွံာ်ကယဲၢ်မ့ၢ်တၢ်ခဲလၢာ်, တၢ်ဖံးတၢ်မၤမ့ၢ်ဂ့ၤ, တၢ်လဲၤတၢ်က့ၤ, တၢ်ရ့လိာ်ဘၣ်ထွဲ, တုၤလီၤလၢတၢ်ဘူၣ်တၢ်ဘါဒၣ်သ့ၣ်တဖၣ်ဒၣ်လဲာ် ဘၣ်တၢ်ဆိကတီၢ်ကွံာ်အီၤ, ဒီးပှၤတနီၤတူၢ်ဘၣ်တၢ်ဆါအၢအံၤ, ဒီးသးသမူလၢအကကွဲၢ်သ့ၣ်တဖၣ် ဘၣ်ဟါမၢ်ကွံာ်ဝဲ ဘၣ်လီၤမၢ်ကွံာ်ဝဲဒၣ်လၢတၢ်ဆါအံၤအဃိန့ၣ်လီၤ. ပမ့ၢ်ကွၢ် ခဲဆၢကတီၢ်ခဲအံၤလၢပထံပကီၢ်တဘ့ၣ်အံၤန့ၣ် တၢ်မၤသးတၢ်အိၣ်သးသ့ၣ်တဖၣ်တဂ့ၤဘၣ်, ဘၣ်ပှၤတမုာ်ဘၣ်. တကပၤန့ၣ် ပထံကီၢ်တၢ်ပၢတၢ်ပြးတဘၣ်လီၢ်ဘၣ်စးအဃိ, လၢတကပၤန့ၣ် တၢ်ဆါသံသတရိးလၢအမ့ၢ် coronavirus တၢ်အဃိဃၣ်တခါအံၤ ဟဲက့ၤကဒါက့ၤအသီတဝီအဃိန့ၣ်ဒီး ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်လၢအခးသ့ၣ်တဖၣ်, ပှၤတနီၤ ဘၣ်ဃ့ၢ်မှံဟးဖျိးလၢတၢ်ဒုးတၢ်ယၤ တၢ်လီၢ်တဘျုးတီၤ ဝ့ၢ်တဘျုးတီၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, တၢ်မၤတံာ်တာ်အဃိန့ၣ်ဒီး ဘၣ်ပာ်တ့ၢ်ကွံာ်တၢ်အိၣ်ဆိးလီၢ်ကျဲသ့ၣ်တဖၣ် ဒီးဘၣ်သူၣ်လီၤသူၣ်ကျဲ, ဘၣ်ဃ့ၢ်အိၣ်ခူသူၣ်, ဒီးပှၤတနီၤဘၣ်တၢ်ဖီၣ်ဃာ်စၢဃာ်အီၤ, ပှၤတနီၤဘၣ်ဟ့ၣ်လီၤကွံာ်အသးသမူဒၣ်လဲာ်, ဒီးပှၤတနီၤဘၣ်ကွၢ်ဆၢၣ်မဲာ်ဒီးတၢ်ဆါအၢအဃိန့ၣ်ဒီး တနံၤတနံၤပတၢ်အိၣ်မူန့ၣ် ပဘၣ်အိၣ်မူဒၣ်လၢတၢ်ကူၣ်တၢ်ဂီၤ, တၢ်နးတၢ်ဖှီၣ်, တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘှီအဃိန့ၣ်ဒီး ပဝဲခဲလၢာ် ပအဲၣ်ဒိးဝဲဒၣ်တၢ်ထူၣ်ဖျဲးလၢတၢ်တတၢတနါအံၤသ့ၣ်တဖၣ်န့ၣ်လီၤ. တၢ်အဃိန့ၣ်ဒီး ဖးဘၣ်တၢ်ကတိၤအဒိဖိတခါ, ထံကီၢ်တဘ့ၣ်ဒုအန့ၢ်ဘၣ်တၢ်သဘျ့တၢ်ထူၣ်ဖျဲးန့ၣ် ပှၤကိးဂၤဒဲးသးခုလီၤ. ကူၣ်စ့ၢ်ကီးမ့ၢ်ဒိးန့ၢ်ဘၣ်တၢ်သဘျ့န့ၣ် မ့ၢ်တၢ်သးခုလီၤ. ပှၤဘၣ်တၢ်စၢဃာ်တဂၤ မ့ၢ်ထွါထီၣ်ဘၣ်လၢဃိာ်န့ၣ် မ့ၢ်တၢ်သးခုလၢအဂီၢ်န့ၣ်လီၤ. အဃိန့ၣ်ဒီး ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ် ပစံးလီၤပသးလၢပှၤလၢအနာ်ခရံာ်သ့ၣ်တဖၣ်အတၢ်ထူၣ်ဖျဲးန့ၣ်